ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ July ထီၣ် 2 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ် ခိၣ်တီအိၣ်ဝဲသၢထံၣ်နီၤ, လွံၢ်ထံၣ်ဒီးမဟါနံၤလၢသုးမီၤစိရိၤအသံစရီနီၤ. တထံၣ်မ့ၢ်လၢ မါဒလ့ PDF နီၤ သ့န့ၢ်ဝဲဒုၣ်ဒါသုးမီၤစိရိၤအစခါန့ၣ်ဃိးဖျၢၣ်နီၤ. ပၣ်ဃုာ် တၢ်ဟံးန့ၢ်ဝဲဒၣ်ကလံၤဒုၣ်ဒါတၢ်ဘံၣ်တၢ်ဘၢအစခါတဖျၢၣ်နီၤ. ဒီးန့ၢ်ဒီးတၢ်စုကဝဲၤန့ၣ် ကျိန့ၣ် 126 ခိၣ်ဒီး ဖီၣ်သမူန့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် 64 ဂၤ, ဒီးပှၤဟံၣ်ဖိဃီဖိန့ၣ် အိၣ်ဒံးဝဲဒၣ် 117 ဂၤနီၤ. တၢ်ကစီၣ်ပာ်ဖျါဝဲအလၢအပှဲၤနီၤ. ဒီးခံခါတခါန့ၣ် မ့ၢ်လၢဘီၣ်သိၣ်ဝါသုးကျိၤထုးထီၣ်လီၤဝဲဒၣ်ဒုးကစီၣ်နီၤ. ဘီၣ်သိၣ်ဝါနာ်က့ထုးထီၣ်လီၤဝဲဒၣ်ဒုးကစီၣ်က့နီၤ. လၢပှၤကဆူးကျါန့ၣ် ပဝဲဒၣ်ပှၤကညီသ့ၣ်တဖၣ်န့ၣ် အမဲာ်သၣ်ဆံးဒိၣ်မးန့ၣ်ခဲအံၤနီၤ. ပှၤဒုးတထံၣ်န့ၣ် ပှၤသံလၢအကယၤလၢကယၤနီၤ. ဒီးကၠဲၣ်ထိၣ်ဒုၣ်ဒါခးလီၤဝဲကျိဖးဒိၣ်န့ၣ် သံဝဲဒၣ်တပှဲၤဖိတပၤနီၤ. ဘၣ်ဒိဝဲဒၣ်ပှၤပိာ်မုၣ် ပှၤသးပှၢ်တဂၤနီၤ တၢ်ကစီၣ်ပာ်ဖျါ. ဒီးမဟါနံၤဒုၣ်ဒါသုးမီၤစိရိၤတၢ်သံစရီန့ၣ်လီၤနီၤ. တဲဝဲဒၣ် မန္တရာမြို့နယ်အတွင်းရှိန့ၣ် လေကြောင်းရန်ကာကွယ်ရေးတပ်နီၤ စဲးတော်၊ ပန်းတလဲတောင်၊ ရေစိုတောင် အပါအဝင်န့ၣ် တပ်စခန်းရှစ်ခုကို သိမ်းပိုက်ရရှိနီၤ. စစ်တပ်ဘက်မှ လက်နက်ချအညံ့ခံသူ 67 ဦးနှင့် မိသားစုဝင် 117 ဦးကို ထိန်းသိမ်းထား။ စစ်ကောင်စီမှ လက်နက် 125 လက်၊ ခဲယမ်းများလည်း သိမ်းဆည်းရရှိနီၤ. ခီဖျိ မန္တရာကီၢ်ဆၣ်ကိပူၤန့ၣ် တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤ လေကြောင်းရန်ကာကွယ်ရေးတပ်နီၤ. ခီဖျိ လေကြောင်းရန်ကာကွယ်ရေးန့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဒီး ပှၤမ့ၢ်ဟဲခးဒီးကဘီယူၤန့ၣ် အိၣ်ဝဲဒၣ်ဒီး အတၢ်တြီဆၢဝဲဒၣ် ပှၤဟဲခးတၢ်ကဘီယူၤမးနီၤ. လေကြောင်းရန်ကာကွယ်ရေး အသုးကလၢၤတၢ်လီၢ်တတီၤန့ၣ် PDF ဖိလဲၤနုာ်လီၤခးဝဲဒၣ်တၢ်လီၢ်န့ၣ် တဘျုးတီၤမးနီၤ. တၢ်လီၢ်ခဲလၢာ်ဃိးတီၤနီၤ. တၢ်သ့န့ၢ်ဝဲဒၣ် တၢ်စုကဝဲၤန့ၣ် အိၣ်ဝဲ 125 ခိၣ်ဒီး ဒုၣ်ဒါသုးမီၤစိရိၤလၢဟဲပာ်လီၤတၢ်စုကဝဲၤန့ၣ် 67 ဂၤ, ဒီးဖီၣ်သမူ ဒီးလၢအပှၤဟံၣ်ဖိဃီဖိန့ၣ် ခဲလၢာ် 117 ဂၤ, တၢ်ကစီၣ်ပာ်ဖျါနီၤ. မန္တလေးကီၢ်ဒိၣ်နီၤ ဖဲမန္တရာကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤလၢ လေကြောင်းရန်ကာကွယ်ရေးတပ်နီၤ မ့ၢ်လၢ စဲးတောင်၊ ပန်းတလဲတောင်၊ ရေစိုတောင် ပၣ်ဃုာ်ဝဲဒၣ် အသုးကလၢၤခဲလၢာ်ဃိးဖျၢၣ်န့ၣ် တၢ်သ့န့ၢ်ဝဲဒၣ်ဝံၤန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ် ဟဲပာ်လီၤတၢ်စုကဝဲၤအိၣ်ဝဲဒၣ် 67 ဂၤ ဒီးအဟံၣ်ဖိဃီဖိန့ၣ် 117 ဂၤန့ၣ်နီၤ မန္တလေး PDF သ့ၣ်တဖၣ်န့ၣ် အဝဲသ့ၣ်န့ၣ် ထိန်းသိမ်းဝဲမးနီၤ ခဲအံၤန့ၣ် အဝဲဒၣ် ဖီၣ်ဃာ်ပာ်ဝဲမးခီပညီနီၤ အိၣ်ဝဲဒၣ်တၢ်ထုးထီၣ်လီၤဝဲတၢ်ကစီၣ်လၢအဖိးသဲစးန့ၣ်လီၤနီၤ. ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ မန္တလေး PDF နီၤ ဒ်ပတဲန့ၣ် မန္တလေး PDF န့ၣ် အဂံၢ်ဘါဆူၣ်မးနီၤခီန့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်လၢ TNLA နီၤ TNLA အဝဲဒၣ် မွေးထုတ်န့ၣ်နီၤ အဝဲဒၣ် ဦးစားပေး ဦးစားမြှောက် လၢအပူၤတ့ၢ်က့ၤဒ်သိးလၢန့ၢ်ဘၣ်တၢ်စုကဝဲၤလၢ စစ်ဆင်ရေး 1027 န့ၣ် န့ၢ်တၢ်သ့ၣ်တဖၣ်အါတက့ၢ်ဟ့ၣ်လီၤဝဲဒၣ် မန္တလေး PDF နီၤ ကန့ၣ်အဃိန့ၣ် ခဲအံၤထီၣ်အဂံၢ်ဘါအိၣ်ဒီးထီၣ်သ့တၢ်န့ၢ်တဘၣ်တၢၢ်လီၤနီၤ. မန္တလေး PDF ဖဲမန္တရာကီၢ်ဆၣ်အကိပူၤမ့ၢ်လၢ ဒုၣ်ဒါသုးမီၤစိရိၤ လေကြောင်းရန်ကာကွယ်ရေး အသုးကလၢၤလီၤန့ၣ် 1014 နီၤ တၢ်အိၣ်ဆီလီၤသးန့ၣ် ကဝဲဒၣ် အင်ဂျင်မြေ သုးကလၢၤနီၤ ဒီး စဲးတောင် အသုးကလၢၤနီၤ ပန်းတလဲတောင် အသုးကလၢၤ ရေစိုတောင် အသုးကလၢၤနီၤ နေကျော်တောင် သုးကလၢၤ ရွှေပုထိုး ဒုၣ်ဒါသုးမီၤစိရိၤအသုးကလၢၤနီၤ ကျောက်ခလု အသုးကလၢၤဒီး Airbus ဘိလပ်မြေ ဘိလပ်မြေ အဝဲဒၣ်စက်ရုံနီၤ မ့ၢ်ဝဲဒၣ်လၢ စိုးမိုးကုန်းနီၤ ဒီး မြေနီတောင် အသုးကလၢၤ ခဲလၢာ်အသုးကလၢၤဝဲဃိးဖျၢၣ်န့ၣ်နီၤ မန္တလေး PDF သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ် မၤရှဲဘျီဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမန္တရာတၢ်ထီၣ်ဒုးအကိပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ပှၤဖီၣ်သမူန့ၢ်ဝဲဒၣ် အလၢရှုတၢ်ဒုးန့ၣ် အိၣ်ဝဲဒၣ် 64 ဂၤနီၤ ဒီးပှၤ 64 ဂၤန့ၣ် လၢခီဖျိ လၢသုးတၢ်သိၣ်တၢ်သီအိၣ်အသိးနီၤ Geneva Convention အသိးန့ၣ် အဝဲသ့ၣ်န့ၣ် ကဟံးဝဲအရ့နီၤ တကးဒံးဘၣ်နီၤ လၢအဝဲသ့ၣ် အဝဲအဟံၣ်ဖိဃီဖိနီၤ ဒီးအဖိအမါသ့ၣ်ဒီးပှၤလၢအသူၣ်က့သးပှၢ်ခဲလၢာ်န့ၣ် အိၣ်ဝဲဒၣ် 117 ဂၤနီၤ ပှၤသ့ၣ်တဖၣ်န့ၣ် တၢ်ပာ်ဝဲမူးမူးနီၢ်နီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အတၢ်စုကဝဲၤ ပှၤန့ၢ်အတၢ်န့ၣ် အိၣ်ဝဲဒၣ် 125 ခိၣ်နီၤ တၢ်စုကဝဲၤကျိဒိၣ်ကျိဆံးနီၤ ဒီးအဝဲဒၣ် ကျိချံပှၤသးအါဂၤန့ၣ် တၢ်သ့န့ၢ်ဝဲဒၣ်န့ၣ်လီၤနီၤ. ဖဲမန္တရာကီၢ်ဆၣ်အကိပူၤန့ၣ် တၢ်မန္တရာကီၢ်ဆၣ်အကိပူၤန့ၣ် တၢ်မၤတၢ်ထီၣ်ဒုးဝဲန့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ မန္တလေး PDF ဒီး လီၢ်ကဝီၤသုးဖုန့ၣ်နီၤ. ခီဖျိလီၢ်ကဝီၤသုးန့ၣ် ကအိၣ်ဝဲဒၣ် PDF န့ၣ် သုးကရၢအိၣ်အါက့ၤနီၤ. ကအိၣ်ဝဲလၢလီၢ်ကဝီၤန့ၣ်သုးဖုန့ၣ် ကအိၣ်ဝဲလၢ မန္တရာမြို့မတပ်ဖွဲ့နီၤ. မန္တရာ တၢ်လၢမန္တရာန့ၣ် မန္တလေး မန္တရာ ကီၢ်ဆၣ် မန္တလေး ကီၢ်ဒိၣ်ပူၤလီၤနီၤ. အဝဲသ့ၣ်ပာ်ဖှိၣ်မၤသကိးဒုးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ကမျၢၢ်တၢ်ဒၣ်တရၢသုးမုၢ်ဒိၣ်လၢမန္တလေးသ့ၣ်တဖၣ်အံၤနီၤ, အဝဲသ့ၣ်န့ၣ် လၢသုးအတၢ်ပာ်ပနီၣ်သ့ၣ်တဖၣ်န့ၣ် ကစးထီၣ်မၤဒီး ကစးထီၣ်ဒုးဝဲခိၣ်ခိၣ်လီၤနီၤ. ပာ်ဖှိၣ်မၤသကိးဝဲဒၣ်ဒီး operation လၢ 1027 အဝဲဒၣ်အကူၣ်ခံမးနီၤ. အဝဲသ့ၣ်န့ၣ် ပှၤမ့ၢ်ဒုးဝဲန့ၣ် အဝဲသ့ၣ်နာ်က့န့ၣ် ကဒုးဝဲဒၣ် ဟန်ချက်ညီညီ မး ခီဖျိ ကဒုးဒ်သိးဒ်သိးနီၤ. အဝဲဒၣ် တၢ်လီၢ်တၢ်ကျဲလၢ နီၣ်ဆိ လၢမူကိၣ် လၢကၠီၣ်မဲ မန္တရာ အဝဲဒၣ်သုးမဲာ်သၣ် သုး အဝဲဒၣ်တၢ်ဒုးမဲာ်သၣ်အိၣ်ထီၣ်ဖဲသ့ၣ်တဖၣ်န့ၣ် အဝဲသ့ၣ်နာ်က့န့ၣ် ပာ်ဖှိၣ်မၤသကိးဝဲဒၣ်န့ၣ် ထုးထီၣ်ဒီးအဝဲဒၣ်ကစီၣ်လၢအဖိးသဲစးန့ၣ်လီၤနီၤ. တၢ်လၢတၢ်သုးကလၢၤလၢအထီၣ်သ့န့ၢ်ဝဲဒၣ်ဃိးဖျၢၣ်န့ၣ် ဘၣ်ဒီးအဝဲသ့ၣ်လဲၤလဲၤလီၤ. TNLA န့ၣ် တနုာ်လီၤဒုးဘၣ်နီၤ. အဝဲသ့ၣ်န့ၣ် လဲၤနုာ်ဒုးစၢၤလၢ TNLA တၢ်လီၢ်တခီနီၤ. လၢမူကိၣ်လၢကၠီၣ်မဲသ့ၣ် လၢမူကိၣ်သ့ၣ် လၢ အဝဲန့ၣ်ဖဲမန္တရာန့ၣ် တၢ်မန္တရာန့ၣ် မန္တလေး ဂီၤထံးလဲၣ်နီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် သ့န့ၢ်ဝဲဒၣ်တဲ လေကြောင်းရန်ကာကွယ်ရေး အသုးကလၢၤတဖျၢၣ်န့ၣ် ကန့ၣ်အသိးနီၤ လၢတဲ မန္တလေးတိုင်း တဂၤန့ၣ် အမံၤလၢ ကျီခါန့ၣ်နီၤ. ခီဖျိပှၤသ့န့ၢ်ဝဲဒၣ် လေကြောင်းရန်ကာကွယ်ရေး တၢ်က့ၤ ခံန့ၣ်မ့ၢ်အခးသံ ပှၤခးသံဝဲဒၣ်သီခါတပၤန့ၣ် သီခါပကိ သီခါဖးဒိၣ်တပၤန့ၣ် အဟီၣ်ကဝီၤပူၤမးနီၤ အတၢ်လီၤတီခိၣ်လဲၣ်. ခံန့ၣ်မ့ၢ်အဝဲန့ၣ် ကူၣ်ထီၣ်ဝဲလၢကသ့ဝဲအနးလၢ မင်းအောင်လှိုင် အိၣ်က့ၤ တၢ်သၢခါန့ၣ် ပာ်ဖှိၣ်မၤသကိး ပာ်ဖှိၣ်ဝဲလိာ်သးဘျီန့ၣ် မင်းအောင်လှိုင် ဖီၣ်လံနီၤ. မင်းအောင်လှိုင် ဖီၣ်ခါန့ၣ် တၢ်ကစီၣ်န့ၣ်ဖီၣ်မးနီၤ. အခၢၣ်စးန့ၣ်ကဲပှၤဟံးက့ၤဝဲဒၣ်သုးခိၣ်တဂၤမံၤကီးလဲၣ် ကြည်ဝင်းနီၤ. ကြည်ဝင်းခိုင် ကြည်ခိုင်ဝင်း အဝဲ ကြည်ခိုင် တဂၤန့ၣ် အဝဲန့ၣ်တၢ်တမ့ၢ်ဘၣ် အဘၣ်တဝဲ အမံၤတနီၣ်တဘၣ်လၢၤဘၣ်နီၤ. အအိၣ်ဝဲဒၣ်လၢ ရွှေတြိဂံတိုင်း နီၤ လၢ တၢ်လီၢ်သၢနၢၤဘၣ်နီၤ လီၢ်ကီၢ်ကီၢ်ပယီၤဒီးအဝဲဒၣ် ကီၢ်ကၠီၣ်တဲၣ် အဝဲဒၣ် ရွှေတြိဂံ လီၢ်ကဝီၤသုးဝဲဒၣ်သုးခိၣ်ဒိၣ် တိုင်းမှူး တဂၤန့ၣ် ဟဲက့ၤဟံးက့ၤဝဲအခၢၣ်စးနီၤ ဟဲက့ၤနုာ်လီၤဝဲ မန္တလေးတိုင်း နီၤ. နာ်က့တၢ်ကစီၣ်န့ၣ် ဟူထီၣ်လံမးနီၤ ဟူထီၣ်ဝဲလၢ ပှၤမ့ၢ်လဲၤနုာ်လီၤခးတပှၢ်န့ၣ် ခဲန့ၣ် မန္တလေးတိုင်း ဒုး မင်းအောင်လှိုင် အသုးသ့ၣ်တဖၣ်န့ၣ် ကဘၣ်လီၤတၢ်စုကဝဲၤခဲလၢာ်နီၤ အဆှၢဝဲဒၣ် message လံမးနီၤ. တၢ်ကစီၣ်န့ၣ်အိၣ်ဝဲဒ်န့ၣ်လီၤနီၤ. ဒီးတၢ်ကစီၣ်န့ၣ်လၢအပူၤတ့ၢ်ခိၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် တၢ်အဂ့ၢ်ကျိၤအိၣ်ဝဲဒၣ်ဒိလီၤတၢ်ဂီၤ ပှၤသ့န့ၢ်ဝဲဒၣ်ဒီးတၢ်စုကဝဲၤလၢပခးကဘီယူၤကျိနီၢ်နီၢ်န့ၣ်ခံခိၣ်နီၤ. ခီဖျိကဘီယူၤကျိနီၢ်နီၢ်န့ၣ် အဝဲဒၣ်တမ့ၢ်လၢ drone ဘၣ်ဒီး ဒ်သိးလၢကျိဖးဒိၣ်လီၤနီၤ အိၣ်ဒီးအဘ့နီၤကကနၤ အဝဲန့ၣ်ပှၤခးကျိခးကဘီယူၤတၢ်လံနီၢ်နီၢ်လီၤနီၤ. ပှၤမ့ၢ်န့ၢ်ဒၣ်ဒီးဖဲန့ၣ်ခံခိၣ်တပှၢ်တၢၢ်ဒီး အကဘီယူၤလၢကဟဲခးလၢခံလါန့ၣ် အတၢ်ဘၣ်ဒီးကပျ့ၤနီၤ. တၢ်ပှၤန့ၢ်ဒီးကဘီယူၤကျိဖးဒိၣ်ခးကဘီယူၤန့ၣ် ခံခိၣ်တမ့ၢ်လၢပှၤပှၤဝဲဒၣ်ပှၤန့ၣ်ဘၣ်နီၤ. အဝဲဒၣ်ကျိဖးဒိၣ်မး missile တမ့ၢ်ဘၣ်တၢ်န့ၣ် အတၢ်န့ၣ် ဒ်သိးလၢကျိဖးဒိၣ်ဒ်သိးလၢ အဝဲန့ၣ် 122 မမ န့ၣ် ယကွၢ်ပိသးနီၤ အိၣ်ဒီးအဘ့နီၤ အိၣ်ဒီးပျီဖးဒိၣ်ဖးထီ ခးဝဲလၢ ခးဝဲတဖျၢၣ်တဖျၢၣ်လီၤ ခးလၢစဲးတမ့ၢ်လၢၤဘၣ်နီၤ. အမ့ၢ်လီၤလၢ radar ပူၤဒီး ပှၤကဘၣ်ခးတဖျၢၣ်တဖျၢၣ်ယဲနီၤ. အန့ၣ်ပန့ၢ်ဃုာ်ဒၣ်ကၠီလီၤနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ ဘၣ်ဃးလၢ မန္တလေး PDF နီၤ အတၢ်မၤဖျိးမးနီၤ. အတၢ်ကစီၣ်န့ၣ်ထံၣ်ဘၣ်တၢ်ဃီလၢပူၤတ့ၢ်လံ အဝဲ ဘၣ်လၢအဝဲတသီၣ်တသဲဘၣ်နီၤ ပှၤလၢ တၢ်လၢပှၤမၤတၢ် ပှၤမၤတၢ်လီၤတံၢ်လီၤဆဲးန့ၣ် တတဲကွၢ်တၢ်ဘၣ်နီၤ တမၤသီၣ်မၤသဲအါဘၣ်. ယါတဘၣ်တၢ်န့ၣ် ယါတကဲထီၣ်လီၤနီၤ. အဝဲသ့ၣ်န့ၣ် ခဲအံၤန့ၣ် အမံၤဒိၣ်လီၤနီၤ မန္တလေး PDF နီၤ အိၣ်လၢမန္တလေးကီၢ်ဒိၣ်က့ၤ. ကန့ၣ်အသိးန့ၣ် တၢ်ကစီၣ်ကွၢ်လၢ comment န့ၣ် ပှၤကွဲးအိၣ်မးနီၤ. PDF နာ်က့န့ၣ် တနီၤနီၤန့ၣ် အဝဲမၤအီၣ်တၢ် မၤဒိၣ်မံၤ မၤဟူမံၤအိၣ်က့ၤနီၤ. ဟ့ၣ်ဒီးဝဲဒိဒ်သိးလၢ မတၤလဲၣ် ဘိနဂါနီၤ ဘိသးမနံၣ်ဘၣ် အိၣ်သုးခိၣ်နူာ်ခံဂၤသၢဂၤလၢ ဘိနဂါအဖွဲ့ န့ၣ် လီၤလၢကိးမုၢ်နံၤမ့ၢ်သ့န့ၣ် တဲဒၣ်လဲၤလူလီၤ တၢ်မၤစၢၤမ့ၢ်မတၤ အဝဲတဲဆါလိာ်သးဒီး NUG အတဲယါန့ၣ်မးနီၤ. NUG နာ်က့န့ၣ် ပှၤတဲဆါဘၣ် တဲဆါဘၣ်ဆၣ်န့ၣ် NUG န့ၣ် တတဲဆါပှၤတၢ်နီတဂၤဘၣ်နီၤ. အတၢ်မၤအီၣ်န့ၣ်အမၤဝဲလီၤနီၤ. အခ့အပှၤန့ၣ်တၢ်လၢ ဒ်သိးမန္တလေး မန္တလေး PDF အိၣ်လၢ NUG တစုတစုဖးလၢ်နီၤ. အတၢ်မၤစၢၤန့ၣ် ကန့ၢ်ဖုန့ၣ်က့ၤဒီးလၢ TNLA နာ်က့န့ၣ် ဟ့ၣ်မၤစၢၤက့မးနီၤ. ခီပညီ TNLA အပှၤလီၤနီၤ. ဘၣ်ဃးလၢမန္တလေး PDF န့ၣ် မ့မ့ၢ်လၢ စကဲ PDF န့ၣ် ကမ့ၢ်လၢကချ့ၣ် PDF မး မၤတဲယါန့ၣ် ကန့ၣ် အတၢ်ဖံးတၢ်မၤလဲၣ်နီၤ ဒုးဝဲဒၣ်သ့ဝဲစခါဃိးဖျၢၣ် န့ၢ်ဝဲစခါဒိၣ်တၢ်လၢပတဲလံာ်ကီၢ်ယတၢ်မးနီၤ. တၢ်စုကဝဲၤန့ၣ်တဂၤမး 100 ဘျဲၣ်ယမး 125 ခိၣ်. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. မ့ၢ်ထိၣ်သတြီၤဒီး အဝဲဒၣ်ပန့ၢ်ဘၣ်ဒံးဒီး အဝဲဒၣ်ကျါန့ၣ် လီၤမဲာ်ဆှးပှၤတဲနီၤ န့ၢ်ဘၣ်ကျိတဘျီတခိၣ် ခံခိၣ် သၢခိၣ် လွံၢ်ခိၣ် 10 20 န့ၢ်ဘၣ်ယမးနီၤ. န့ၢ်ဘၣ်မးနီၤ ပသုးက့ယဲၢ်မၤလၢပူၤတ့ၢ်ပှၤထီၣ်သ့ဖၣ်ပူၣ်န့ၣ် န့ၢ်ကျိတစှၤယၤ ပတီလၢစဲးဘ့ကါယဲန့ၣ်နီၤ. ဒီး ယကစးတဲဘၣ်သိၣ်ဘၣ်သုးကျိၤထုးထီၣ်လီၤတၢ်ဒုးကစီၣ်က့လီၤနီၤ. တဲဝဲဒၣ် တိုက်ပွဲသတင်း ထုတ်ပြန်ကြေညာချက်မ့ၢ်နီၤ, ဖဲတနံၤညါလီၤနီၤ 2024 လါယူၤလံ 2 သီ ကညီကီၢ်စဲၣ်နီၤ တၢ်ကစီၣ်န့ၣ် တဲဝဲဒၣ် 2024 နံၣ်နီၤ ဖဲလါယူၤလံ 27 သီန့ၣ်န့ၣ် ဒုၣ်ဒါသုးမီၤစိရိၤမ့ၢ်လၢ အောင်ဇေယျ အသုးကျိၤမ့ၢ်နီၤ, အောင်ဇေယျ အသုးကျိၤဒီး ပဝဲဒၣ် Cobra သုးကျိၤနီၤ ဒီးဘီၣ်သိၣ်ဝါသုးကျိၤ ဒီးလီၢ်ကဝီၤသုးပာ်ဖှိၣ်ဖဲန့ၣ်သ့ၣ်တဖၣ် ဟူးဂဲၤဝဲတၢ်လီၢ်န့ၣ်နီၤ, ဟူးဂဲၤဝဲတၢ်လီၢ်နီၤ BGF အဝဲဒၣ်အ ဂိတ် သ့ၣ်တဖၣ်နီၤ, ဒီးအဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟဲမၤဝဲတၢ်ထီၣ်ဒုးနီၤ, တၢ်ထီၣ်ဒုးကန့ၣ် ပတဘၣ်တိသကိးလိာ်သးဒီး ပဝဲဒၣ်တၢ်ပၢဆှၢကရူၢ်လၢပကအိၣ်သုးကျိၤပာ်ဖျါနီၤ ဘီၣ်သိၣ်ဝါသုးကျိၤ အဝဲဒၣ် Cobra သုးကျိၤ ဒီးလီၢ်ကဝီၤ သုးဖဲန့ၣ်သ့ၣ်တဖၣ် ပာ်ဖှိၣ်မၤသကိးဝဲမ့ၢ်နီၤ, ဘၣ်တိသကိးတၢ်ဒုးခး တၢ်ဒုးသး တၢ်ဒုးကဲထီၣ်ဝဲန့ၣ်နီၤ, ဖဲ အဝဲဒၣ်မုၢ်ဆါခီ 12 နၣ်ရံၣ် လၢမုၢ်ဟါလီၤ 3 နၣ်ရံၣ်နီၤ, တၢ်ဒုးကဲထီၣ် ကတံာ်တာ်ဝဲဒၣ် 3 နၣ်ရံၣ်ဃၣ်ဃၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတပၤန့ၣ် သံဝဲဒၣ်ဃိးဂၤညါက့နီၤ, သ့ၣ်ညါဝဲလၢသံဝဲဃိးဂၤနီၤ ဒီးတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်နီၤ, ဒီးပှၤသ့န့ၢ်ဝဲဒုၣ်ဒါသုးမီၤစိရိၤအတၢ်စုကဝဲၤန့ၣ် ကျိန့ၣ်တခိၣ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢဝဲဒၣ်တၢ်ပၢဆှၢကရူၢ်တပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲတဂၤနီၤ, ဒီးဘၣ်ဒိဝဲဒၣ်ခံဂၤလၢတၢ်ဘၣ်ယိၣ်အလီၢ်တအိၣ်ဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအတၢ်ထီၣ်ဒုးသ့ၣ်တဖၣ်အံၤနီၤ မ့ၢ်ဝဲဒၣ်လၢ အောင်ဇေယျ အသုးကျိၤမ့ၢ်နီၤ, အောင်ဇေယျ စစ်ဆင်ရေး န့ၣ် ဒ်သိးလဲၤထီၣ်အိၣ်ဝဲလၢကစၢၢ်တီနီၣ်ဒီခိၣ်တန့ၢ်ဘၣ်အဃိန့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ် ပဂုာ်ကျဲးစၢး ပကးတံာ်ဃာ်အီၤနီၤ, ပလူၤဒုးအီၤ ပလူၤရှဲလဲမၤပျီယါန့ၣ်အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ခးတပျုၢ်တပျီၤဝဲကျိဖးဒိၣ်နီၤ, ခးကၠိဝဲဒၣ်ကျိဖးဒိၣ်နီၤ, ဒီးကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်နီၤ, ဟဲမၤခးစၢၤဝဲဒၣ်အိၣ်ဒၣ်န့ၣ်နီၤ, အိၣ်ဝဲဒၣ်တဘိယူၢ်ဃီန့ၣ်လီၤနီၤ. ဒီး အိၣ်ဝဲတဘျုးလါလံနီၤ, တၢ်ဒုးလၢဒုၣ်ဒါသုးမီၤစိရိၤ အောင်ဇေယျ သုးကျိၤထီၣ်ဖဲန့ၣ် ဆဲးလဲၤဝဲဆူမဲာ်ညါတန့ၢ်ဘၣ်နီၤ, ဟူးဂဲၤဝဲဒၣ်ဖဲတီနီၣ်ကစၢၢ်ခီၣ်ထံးသ့ၣ်တဖၣ်န့ၣ်လီၤနီၤ. ခီမ့ၢ်ဟံးဝဲတၢ်လီၢ်တၢ်ကျဲအိၣ်ဝဲဖဲကစၢၢ်ခီၣ်ထံးန့ၣ် မဟါန့ၣ် က့ၤနုာ်လီၤအိၣ်လၢကိးဝဲဒၣ် ရွှေကျင်မင်းဘုန်းကြီးကျောင်း န့ၣ်, ရွှေကျင်ဘုန်းကြီးကျောင်း န့ၣ် လၢကီးတရံးတပၤဃီ က့ၤအိၣ်လၢလံမ့ၢ်နီၤ, က့ၤပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤကူစါယါဘျါဖဲန့ၣ်က့နီၤ, တၢ် မီၤစိရိၤအသုးဂီၢ်န့ၣ် အါလၢတၢ်ဘၣ်ပစိၤစုၣ်ဖဲန့ၣ်, ဘၣ်ဒိဘၣ်ထံးလၢကျိလၢဝါန့ၣ် မ့ၢ်သ့ၣ်နၤတၢ်စှၤလံနီၤ, ဘၣ်ပစိၤစုၣ်ဒီးတအါ, မ့ၢ်ဒီးမ့ၢ်ပှၤအိၣ်လၢတၢ်ပၢၤခိၣ်သ့ၣ်တဖၣ်န့ၣ် မ့ၢ်ဟဲလၢပှၢ်ပူၤဒီး ကဘၣ်ဘၣ်ပစိၤစုၣ်ကိးဂၤ, အဝဲန့ၣ် တံၢ်တပျံၤဘၣ်နီၤ, အဝဲဒၣ်ပအိၣ်လၢကီၢ်ဆၢပအိၣ်န့ၣ် ဘၣ်မ့ၢ်သ့နၤ ဘၣ်တနံၣ်တဘျီခံဘျီဒဲးနီၤ, အန့ၣ်အိၣ်လၢပ့ၢ်ပီမံပ့ၢ်ပီပူၤ ပလီၢ်သးယၤယၤနၤနာ်က့န့ၣ် အ့ၣ်နၤမ့ၢ်ချုးတဘ့ၣ်ဒီးအစုၣ်ထီၣ်လဲၣ်နီၤ, လၢအဝဲဒၣ်အစုၣ်အိၣ်သ့ၣ်တဖၣ်မ့ၢ်နီၤ, မ့ၢ်ဘၣ်လၢပစိၤလၢကိးလၢ Anopheles အဝဲဒၣ်ပစိၤသ့ၣ်တဖၣ်န့ၣ် အ့ၣ်နၤန့ၣ် အ့ၣ်နၤတဘျီလဲၣ်န့ၣ် အစုၣ်ကဲထီၣ်ဘျီဃီလီၤနီၤ. ဒီးတခါအံၤန့ၣ် ကီၢ်ပယီၤဒီဘ့ၣ်အတၢ်အဲၣ်တၢ်န့ၣ် တၢ်ဒုးန့ၣ်စဲးကဲထီၣ်ဝဲဒၣ်တကုၤစးဒးကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒိဒိဒိနၤနီၤ, အိၣ်ဘၣ်လၢတၢ်ပူၤဖျဲး ကျိချံပှၤသးလီတက့ၢ်န့ၣ် ဟ့ၣ်ပလီၢ်ဘၣ်ဝဲဒၣ် ဘီၣ်သိၣ်ဝါသုးကျိၤ ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိစ့ၢ်ကီးန့ၣ်လီၤ. ဒီးတၢ်လီၢ်ကဝီၤဖဲန့ၣ်န့ၣ် တၢ်ကစီၣ်န့ၣ်ထံၣ်ဘၣ်တၢ်ဃီနီၤ, တၢ်ကစီၣ်န့ၣ်ထံၣ်ဘၣ် စးလၢ France post လီၤဝဲအါကတၢၢ်လီၤမ့ၢ်နီၤ, ယကွၢ်ဒီး post လီၤတၢ်န့ၣ် တၢ်ကစီၣ်တဖၣ်န့ၣ် မ့ၢ်တဲနီၢ်ကီၢ်လၢအဂ့ၢ် အလဲၤအက့ၤမ့ၢ်နီၤ, က့ၤဘၣ်ဒိဝဲဒၣ် KNU ကန့ၣ်အဃိန့ၣ် ယတတဲက့ၤဘၣ်, နကွဲးဖျါန့ၣ် ကွဲးဖျါဝဲဃုာ်ဒီး ပူၤဘံၣ်နီၤ, တဲဒၣ်တၢ်ဆှၢန့ၢ်ဝဲဒၣ်ဒုၣ်ဒါသုးမီၤစိရိၤ အကျိချံပှၤသးလၢ စဲးဘ့ကါတခိၣ်တဒၣ် ဒီး စဲးဘ့ကါဒီးမ့ၢ်ဟဲထီၣ်ဒီး မ့ၢ်ထံၣ်လံဒီး မ့ၢ်သ့ၣ်ညါဒီး ဝဲနုာ်လီၤခးနီၤ, ဝဲနုာ်လီၤခး ဝဲနုာ်သ့ကပျးယၤ, မ့မ့ၢ်လၢ ပှၤကညီကဒဲဒဲက့ၤ မ့ၢ်မၤဝဲမၤစိရိၤတၢ်မၤတဘၣ်မး, ဒီးကန့ၣ်တမ့ၢ်က့ဘၣ် မ့ၢ်အါနါဘၣ်ဒီးလၢအဝဲဒၣ်သုးက့နွံ တၢ်ဟဲထီၣ်လၢသုးက့နွံဘၣ်နီၤ, သုးက့နွံအသုးခွါ အသုးဖဲန့ၣ်သ့ၣ်တဖၣ်န့ၣ် လၢအမၤစၢၤဒုၣ်ဒါသုးမီၤစိရိၤဘၣ်န့ၣ် အိၣ်ဝဲဒၣ်တဖှဲးကန့ၣ်ဘၣ်, လၢအထီဒါမီၤစိရိၤဒုးမီၤစိရိၤန့ၣ် အိၣ်ဝဲတဖှဲးကန့ၣ်ဘၣ်, ဒီးခံဖှဲးန့ၣ် အိၣ်ဒီးတၢ်နၢ်ပၢၢ်ဒီး မ့ၢ်ဟဲထီၣ်ဒီးမၤယၤတဂ့ၤကန့ၣ်, လၢပှၤကွဲးတၢ်ကစီၣ်သ့ၣ်တဖၣ်ဒီး မ့ၢ်န့ၢ်ဝဲတၢ်ကစီၣ်ဒီး ထုးထီၣ်ကွဲးဖျါတဲဖျါ ကွ့ၢ်ကွ့ၢ်ယၤန့ၣ်ဃီနီၤ, နၢ်တပၢၢ်လၢာ်ဘၣ်တခါနီၤ. ကွၢ်လၢပှၤတၢ်လီၢ်ကဝီၤလၢအဂၤဒီး တၢ်ဒုးကဲထီၣ်ဒီးပှၤဒုးတၢ်ယၤတၢ်ဒီး အဝဲဒၣ် လီၤသူၣ်မံသးမံမးနီၤ, ကွၢ်လၢ မန္တလေး PDF န့ၣ် သ့ဝဲဒၣ် စးထီၣ်မၤဖဲပှဲၤသီလဲၣ်နီၤ, မၤဝဲန့ၣ် သ့ဝဲစခါဃိးဖျၢၣ်ညါန့ၣ် ဆိကမိၣ်ကွၢ် တၢ်လံၤကၠီယီၤကဝံတၢ်န့ၣ် အစခါဖးဒိၣ်ညါ တမ့ၢ်လိၣ်ကလၢ်ဘၣ်ထီၣ်သ့န့ၣ်နီၤ, အဘၣ်ဃးဒီးယဲၢ်စခါမတၤစခါနီတဘျီဧါတကလဲၣ်နီၤ. တၢ်ကစီၣ်န့ၣ် ယတဲခံဘိလံနီၤ, ယကတဲဒီးလၢ တၢ်ကစီၣ်န့ၣ် ဝဲဒၣ် အဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် ဝဲတၢ်ကစီၣ်လၢ မီၤစိရိၤမၤနၢၤပှၤလဲၤလဲၤလၢ်န့ၣ် ပကမၤနၢၤန့ၣ် တၢ်ကစီၣ်န့ၣ်တအိၣ်ညါန့ၣ်အဃိန့ၣ် ဘီၣ်သဝီသုးကျိၤတခးဝဲဒီး တၢ်သံအီၤဖဲန့ၣ်ဃိးဂၤဒံးမးနီၤ. တၢ်တခါအံၤလၢကၠဲၣ်ထိၣ်နီၤ, တဲဝဲကၠဲၣ်ထိၣ်မး လက်နက်ကြီးကျရောက် လက်နက်ကြီးကျလို့နီၤ ကိုရင်တစ်ပါး ပြန်လိုပြီးနီၤ အမျိုးသမီးတစ်ဦး ဒဏ်ရာရ. ခီပညီကၠဲၣ်ထိၣ်ကီၢ်ဆၣ်သုးက့တၢလၢပၢပြးလီၢ်ကဝီၤမးနီၤ, ဖဲဒုၣ်ဒါသုးမီၤစိရိၤန့ၣ် ခးလီၤကျိဖးဒိၣ်န့ၣ် တၢ်ဘၣ်သံဝဲဒၣ် တပှဲၤဖိတပၤနီၤ, ဒီးပှၤပိာ်မုၣ်လၢအအိၣ်လၢဖၠၣ်မၤဝဲဒၣ်ဖၠၣ်တၢ်ဖံးတၢ်မၤမးနီၤ အယံာ်ဝဲအဝ့ၢ်စၢ် အဝဲဒၣ်ပှၤပိာ်မုၣ်တဂၤ တဘၣ်ဒိဝဲဒၣ်ဂၤနီၤ, မ့ၢ်အဝဲဒၣ်တပှဲၤဖိတပၤန့ၣ်ဒီး ယူၤဝဲမးနီၤ သံဝဲမးနီၤ. တလၢၤကီၢ်စဲၣ်နီၤ ဖဲကၠဲၣ်ထိၣ်ကီၢ်ဆၣ်ဖဲယ့ၤကၠီၤသဝီနီၤ, ဓမ္မဒုတသီခါဖၠၣ်နီၤ ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်ဖံးတၢ်လီၢ်တအီၣ်ဝဲန့ၣ်နီၤ, ကျိဖးဒိၣ်လီၤတဲာ်ပိၢ်ဖးထီၣ်ဝဲအဃိဒီး ဘၣ်ဝဲဒၣ်တပှဲၤဖိတပၤဒီးယူၤကွံာ်ဝဲဒၣ်ဒီးနီၤ, ဘၣ်ဒိဝဲဒၣ်ပှၤပိာ်မုၣ်တဂၤအိၣ်ဝဲဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါယူၤ 29 သီလံနီၤ, မုၢ်ဟါလီၤ 4 နၣ်ရံၣ်အဆၢကတီၢ် ဖဲကၠဲၣ်ထိၣ်ကီၢ်ဆၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲဒၣ်လၢ 207 အခီၣ်ချ့သုးရ့ၣ်တၢ်လီၢ်တတီၤန့ၣ် အခးကၠိဃီဝဲဒၣ်ကျိဖးဒိၣ်တဖျၢၣ်န့ၣ် တၢ်ဟဲလီၤတဲာ်ဝဲဖဲ ဓမ္မဒုတသီခါဖၠၣ် လီၤတဲာ်ဝဲဒၣ်ဖဲ စိစါစီၤနီၤ ပှၤအီၣ်မ့ၤ အဝဲဒၣ်သရိာ်မးနီၤ လီၤတဲာ်ဖဲသရိာ်ပှၤအီၣ်မ့ၤအီထံအလီၢ် ဖဲန့ၣ် ပိၢ်ဖးထီၣ်ဝဲန့ၣ်လီၤနီၤ. ကျိဖးဒိၣ်လီၤတဲာ်ပိၢ်ဖးန့ၣ် ဘၣ်ဝဲဒၣ်တပှဲၤဖိတပၤန့ၣ် တပှဲၤဖိတပၤနီၢ်ဆံးဒံးနီၤ, နံၣ်အိၣ် 10 လီၤမးနီၤ. တဲဝဲတၢ်နံၣ်အိၣ် 10 အမံၤမ့ၢ်လၢ အရှင်သူစိတ္တနီၤ, သီခါဖိ တပှဲၤဖိတပၤန့ၣ် ပြန်လွန်တော်မူဝဲလၢနီၤ ယူၤဝဲန့ၣ်လီၤ. ဒီးလၢပှၤမၤဝဲဒၣ်ဖၠၣ်တၢ်ဖံးတၢ်မၤလၢဝ့ၢ်ယၤဝ့ၢ်စၢ်နီၤ, ပှၤပိာ်မုၣ်တဂၤန့ၣ် အနံၣ်အိၣ်ဝဲဒၣ် 49 နံၣ်ကလံနီၤ, အမံၤလၢ ဒေါ်သီတာချို နီၤ, အတၢ်ဘၣ်ဒီးကျိဖးဒိၣ်အရ့ၣ်န့ၣ် ဘၣ်ဒိဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကျိဖးဒိၣ်န့ၣ်ခးဝဲ တၢ်ခးလီၤကျိဖးဒိၣ်မ့ၢ်လၢဒုၣ်ဒါသုးမီၤစိရိၤ ခမရ 207 နီၤ, အသုးရ့ၣ်န့ၣ်ဒီး အအိၣ်ကၠီၤကံၤဝဲဒၣ်ဒီး သီခါဖၠၣ် ဓမ္မဒုတသီခါဖၠၣ်န့ၣ် အိၣ်တတၢၢ်နီၤ. ကန့ၣ်အဃိန့ၣ် အခးကျိဖးဒိၣ်န့ၣ် ဘၣ်ဒၣ်ကခးဝဲလၢပှၢ်ပူၤဘၣ် လဲၤဝဲတတုၤလၢအတၢ်ပညိၣ်အလီၢ်ဘၣ် လီၤတဲာ်ဖဲသီခါဖၠၣ်န့ၣ်. ကန့ၣ်အသိးန့ၣ် ခဲအံၤန့ၣ် ဖဲသီခါဖၠၣ်တကူးတကၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤန့ၣ် တဲအါလိာ်သးတၢ်ရးနီၤ. နမ့တမ့ၢ်ဘၣ်န့ၣ် မီၤစိရိၤန့ၣ် အဲၣ်ဒိးခးလီၤဝဲတီတီနီၤ. တၢ်လၢသီခါဖၠၣ်ဖဲန့ၣ် ကအိၣ်ဝဲလၢတၢ်ကိးပူၤလီၤမးနီၤ, တမ့ၢ်လၢတၢ်ချၢဃံဝဲန့ၣ် မ့ၢ်အခးတယၤလၢမ့ၢ်လၢ တၢ်ပၢဆှၢကရၢဖဲန့ၣ် အဝဲခးကၠိဘၣ်ပျံၤတၢ်ဖုးတၢ်အကါန့ၣ်မးနီၤ. အဝဲဒၣ် ကၠဲၣ်ထိၣ်ကီၢ်ဆၣ်န့ၣ် အါကတၢၢ်လီၤ ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်နီၤ. အဝဲလၢသ့ၣ်စ့ၣ်ခးလီၤဝဲက့ၤ အိၣ်ဖဲလဲၣ်တခးလီၤက့ၤ ဘၣ်တမျၢ်ထံဖိကီၢ်ဖိန့ၣ် သံဒီယုၢ်လီၤနီၤ. ကန့ၣ်အသိးန့ၣ် ကျိဖးဒိၣ်သုးကလၢၤသ့ၣ်တဖၣ်န့ၣ် ဒ်သိး ပမၤနၢၤအဂီၢ်န့ၣ် ကဘၣ်လဲၤထီၣ်ရှဲလဲမၤပျီကွံာ်နီၤ. ဒီးသုးက့တၢသုးန့ၣ် အိၣ်ဒီဒူၣ်ယနီၤ PDF ဖိနာ်က့တခီဘျီနာ်က့ ပာ်ဖျါသးဒီဒူၣ်ယမးနီၤ. ထီၣ်စခါဖိယါန့ၣ် တဖျၢၣ်မးသ့တန့ၢ်ဘၣ်ဒီး ပဘၣ်ကမျၢၢ်ထံဖိကီၢ်ဖိသ့ၣ် ကဘၣ်တူၢ်တဘိယူၢ်ဃီလီၤမ့ၢ်နီၤ ကဘၣ်သံဒီးကျိဖးဒိၣ် ပခးကၠိဝဲဒၣ်နီၤ. ဒီးတၢ်မၤနီၣ်မၤဃါဝဲဒၣ်န့ၣ် ဖဲကၠဲၣ်ထိၣ်ကီၢ်ဆၣ်အကိာ်ပူၤ စးထီၣ်လၢလါယူၤ 14 သီနီၤ, ကွဲးလၢ အခါသဝီဒီး သုံးခွသဝီန့ၣ် ဖဲကၠီၣ်ဟၣ်ကွ့တကပၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤကျိဖးဒိၣ်တဖံန့ၣ် ဆၢကတီၢ်န့ၣ် ဘၣ်သံဝဲဒၣ်ဖိသၣ်ဖိတဂၤစ့ၢ်ကီးန့ၣ်လီၤနီၤ. ပှၤမၤနီၣ်မၤဃါဝဲဒၣ်စရီအသိးန့ၣ် ဖဲလါယူၤတလါအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤခးဝဲကျိဖးဒိၣ်ဖဲတဲပကိၣ်ကၠဲၣ်ထိၣ်ကီၢ်ဆၣ်ဟီၣ်ကဝီၤမး ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိန့ၣ် အိၣ်ဝဲဒၣ် 13 ဂၤ, sorry, ဘၣ်သံဝဲဒၣ်သၢဂၤနီၤ, ဒီးဘၣ်ဒိဝဲအိၣ် 13 ဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲန့ၣ်သုးက့တၢလီၢ်ကဝီၤတၢ်ကစီၣ်ပာ်ဖျါနီၤ, ပတနၢ်ဟူဘၣ်လၢလၢပှၤသ့န့ၢ်ဒုၣ်ဒါသုးမီၤစိရိၤသုးကလၢၤလၢၤဘၣ်နီၤ ကလဲၤဃီလဲၣ်. အဝဲမ့ၢ်ပဝဲဒၣ်ဃီန့ၣ် ပကျိချံပှၤသၣ်တအိၣ်ဘၣ်ဃီနီၤ ဘၣ်တဲကန့ၣ်နီၤ. တၢ်ကီတၢ်ခဲန့ၣ်အိၣ်မံမံမးနီၤ, တဲသ့ခဲလၢာ်ဘၣ်နီၤ. ဒီးယကစးတဲဘၣ်ဘၣ်ဒီးလၢ စးတဲဘၣ်လၢမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ, တဲဝဲဒၣ် လါယူၤလံ 1 သီမးနီၤ, ယူၤလံ 1 သီ 7 လါ 2024 နံၣ် အသံအါန့ၣ် လၢယဒိၣ်ကလံၤစိး နီၣ်ဆိဒီးမိမ့ၣ်နီၤ, နီၣ်ဆိမိမ့ၣ်န့ၣ် အတၢ်သံအါမးနီၤ, တၢ်ဒုးကဲထီၣ်ဖဲန့ၣ် ဘၣ်ဆၣ်နာ်က့နီၢ်ကဒီးတပာ်ဖျါဒံးဘၣ်နီၤ. ခံတီၤတတီၤန့ၣ် မ့ၢ်လၢပကိလၢညီလ့ဘ့ၣ်မးနီၤ, ပကိညီလ့ဘ့ၣ်န့ၣ်ခီန့ၣ် ဖဲ KNDO သုးရ့ၣ် 3 ပာ်ဖျါဝဲဒၣ် 6 လါကတီၢ်ကိးပူၤ တၢ်ဒုးကဲထီၣ်ဒုၣ်ဒါသုးမီၤစိရိၤအတၢ်သံန့ၣ် 273 ဂၤမးနီၤ, ဒီးလၢပဝဲဒၣ်တၢ်ပၢဆှၢကရၢလၢ KNDO တကပၤန့ၣ် လၢသးထံကပၤလၢအိၣ်လွံၢ်ဂၤက့နီၤ, တၢ်လီၢ်တတီၤန့ၣ်နီၤ. ဒီးလၢမါဒလ့ဒၣ်လၢမၤတရၤကီၢ်ဆၣ်ပူၤန့ၣ် အသံဝဲအဂၤ 30 တဒၣ် မ့ၢ်တၢ်ကစီၣ်လၢပတဲကိးတဘိန့ၣ် တမ့ၢ်ဒံးဘၣ်နီၤ, အဝဲန့ၣ် တၢ်သံတၢ်လီၤအိၣ်လီၤဆီဆီနီၤ, ဒီးတၢ်ဟဲပာ်လီၤဝဲတၢ်စုကဝဲၤတဂၤနီၤ. လၢမါတလ့ကီၢ်လၢမိၢ်ကဝ့ၢ်န့ၣ် သံဝဲ 15 ဂၤမ့ၢ်နီၤ ပှၤထီၣ်သ့ဝဲဒုးသုးမီၤစိရိၤသုးကလၢၤန့ၣ် သံဆၢဒီးပှၤသ့န့ၣ် အတၢ်သံဝဲအါကီၢ်က့နီၤ. မါတလ့ကီၢ်ဒိၣ်လၢအီလးကီၢ်ဆၣ်ပူၤနာ်က့န့ၣ် သံဝဲအဂၤ 10 နီၤ. ပကိကီၢ်ဒိၣ်လၢယ့တၢ်ရှဲကီၢ်ဆၣ်ပူၤန့ၣ် သံဝဲဒၣ်လွံၢ်ဂၤနီၤ. တလၢၤကီၢ်ဆၣ်လၢယ့ကီၢ်ဆၣ်ပူၤန့ၣ် ဖီၣ်န့ၢ်ဝဲတဂၤန့ၣ် မ့ၢ်ဝဲဒၣ်လၢယ့ဘလူးဖီၣ်န့ၢ်ဝဲဒၣ် တဲပျူစောထီးအခိၣ်တဂၤန့ၣ်မ့ၢ်နီၤ, အမံၤလၢ စၣ်ထွ့ဘၣ်. အဝဲဒၣ်တၢ်တဂၤန့ၣ် ပှၤဖီၣ်န့ၢ်အီၤန့ၣ် ကဲဝဲဒၣ် ပျူစောထီးအခိၣ်နီၤ, ယ့ဘလူးဖီၣ်န့ၢ်အီၤ. မုၢ်နၤမုၢ်နၤ တၢ်လဲၤမံလၢ ဒုၣ်ဒါသုးမီၤစိရိၤသုးကလၢၤပူၤနီၤ, ဘၣ်ဆၣ်န့ၣ်အဘျီန့ၣ် ပတကၠီၤချုးပှၤဖီၣ်အချုးမ့ၢ်နီၤ, ဘၣ်တဘၣ်န့ၣ် ပှၤကညီဒီးအိၣ်လၢမီၤစိရိၤတပၤ, ပှၤကအိၣ်ယါနီၤ, တၢ်ပှၤကညီမ့ၢ်တဲတသ့နီၤ, တနီၤနီၤ ကံမီၤစိရိၤန့ၣ် အဝဲဒၣ်အသးအိၣ်မီၤစိရိၤန့ၣ် အိၣ်ဒီဒူၣ်ဒံးနီၤ, အန့ၣ်န့ၣ် ပသ့ၣ်ညါတၢ် မ့ၢ်ဘၣ်တဲလၢအဘူးကတၢၢ်နီၤ, ပှၤတနီၤနီၤန့ၣ် ကံလၢဖၣ်ပူၣ်နီၤ, အဒိ အဝဲဒၣ်မီၤစိရိၤဟဲခးလီၤတၢ်ကဘီယူၤအဒၢးအလီၢ်န့ၣ် အူဝဲဂီၤကၠီန့ၣ်, ကံနာ်က့န့ၣ် မီၤစိရိၤန့ၣ် တနီၤနီၤန့ၣ် အတၢ်ကတိၤသီၣ်ထီၣ်န့ၣ် ဘၣ်ဃးလၢပယီၤန့ၣ် အတဂ့ၤဘၣ်န့ၣ် တအဲၣ်ဒိးတဲဝဲဘၣ်နီၤ, မ့ၢ်သ့န့ၣ် ထံကမၣ်လၢဝဲဒၣ်တၢ်ပၢဆှၢကရူၢ်ဝဲ ပလဲၤဒုးတၢ်အဃိန့ၣ် အဝဲသ့ၣ်ကဘၣ်ကံ, အနီၢ်နီၢ်န့ၣ် တသ့ၣ်ညါထံရူၢ်ကီၢ်သဲးဘၣ်နီၤ, တၢ်လၢထံရူၢ်ကီၢ်သဲးန့ၣ် မ့ၢ်သ့ၣ်ညါန့ၣ် ပှၤလဲၤဒုးတၢ်န့ၣ် ပှၤတၢ်လီၢ်တၢ်ကျဲပှၤဘၣ်ဒုးန့ၢ်က့ၤမ့ၢ်နီၤ, တမ့ၢ်ပယီၤကီၢ်ဒီး ကယံာ်ပံၤန့ၣ် ဖၣ်ပူၣ်ဒီးပှၤကညီ အဝဲဒၣ်ပှၤကညီကီၢ်ဒီး တနီၤနီၤလၢအနၢ်ပၢၢ်ထံရူၢ်ကီၢ်သဲးဒ်နၢ်ပၢၢ်မး, တၢ်အဝဲတဲ နပှၤလၢနၢ်တၢ်ပၢၢ်ယါန့ၣ် အါတက့ၢ်န့ၣ် တမ့ၢ်လၢဝဲဒၣ်ကညီကလုာ်ဘၣ်နီၤ, ဘၣ်တဲနီၤ ကလုာ်လၢအဂၤမ့ၢ်နီၤ, တဲကလုာ်လၢအဂၤ တမ့ၢ်လၢပှၤကညီဖိစ့ၢ်ဘၣ် ဘၣ်တဲယါန့ၣ်, မ့မ့ၢ်လၢပှၤကညီဖိစ့ၢ်န့ၣ် ပှၤကညီတၢ်အိၣ်မူန့ၣ် အသ့ၣ်ညါဝဲဒၣ်ဝဲ, ပကစၢ်ကီၢ်ဒီးပကစၢ်သ့ၣ်ညါ, ပကဘၣ်ဒုးန့ၢ်က့ၤသ့ၣ်ညါ, ပကဘၣ်ဟ့ၣ်လီၤသးသမူန့ၣ် ပှၤသ့ၣ်ညါ, တၢ်လၢနဒုးထံတကီၢ်ဘျီန့ၣ် သးသမူန့ၣ် ကဘၣ်လုၢ်ထီၣ်န့ၣ် အဝဲသ့ၣ်ညါဝဲဒၣ်ဟီ, တနီၤနီၤန့ၣ် အဝဲန့ၣ်ကန့ၣ်ဘၣ် အဝဲသ့ၣ်ကထံၣ်ကမၣ်ယါန့ၣ် ပထံၣ်ဘၣ်ဒီဒူၣ်မ့ၢ်နီၤ, ပဟးရ့ဘၣ်ဒီးပှၤကညီတၢ်ကတိၤသီၣ်ထီၣ်န့ၣ် အသီၣ်မျိုးမျိုးလီၤ. မ့ၢ်လၢဒၣ် ကညီကီၢ်စဲၣ်န့ၣ် ကညီဘၣ်န့ၢ်က့ၤနီၤ, ခံမံၤ ဖၣ်ပူၣ်ဝ့ၢ်န့ၣ် အရေးကြီးနီၤ, တၢ်လၢဖၣ်ပူၣ်ဝ့ၢ်န့ၣ် လၢကီၢ်လီၤဝါဟဲပၢစိၤလံနီၤ ပှၤဦးစားပေးဝဲဒၣ်ဝဲဒၣ်ပှၤကညီဖိလီၤနီၤ, ပသ့ၣ်ညါဘၣ် ပဖံဖုတပၣ်ဘၣ်နီၤ, ပှၤကညီဖိလၢ ဖဲန့ၣ်အစိၤခါန့ၣ် ပှၤလၢသ့လံာ်သ့လဲၢ်တစဲးတမှဲၤသ့ၣ်တဖၣ်န့ၣ် ကဲဘၣ်ကီၢ်လီၤဝါသုးနီၤ, ပတုၤလၢခံကီၢ်လီၤဝါက့ၤဘျီန့ၣ် ပှၤသ့ၣ်တဖၣ်န့ၣ် သ့တၢ်ကူၣ်သ့ၣ်တဖၣ်န့ၣ် ကဲထီၣ်က့ၤလၢတၢ်အိၣ်ဖှိၣ်သရၣ်သ့ၣ်မတၤ ပျၢၤသရၣ်ဒိၣ်မးနီၤ, အိၣ်ဒီဒူၣ်ထဲန့ၣ်နီၤ, တၢ်န့ၣ်ဦးစားပေးပှၤကညီ ပှၤကညီဖိန့ၣ် ပှၤနာ်အီၤလၢပှဲၤလံမးနီၤ. ဒီးခံမံၤတမံၤ ပဝဲဒၣ်တၢ်ပၢဆှၢစးထီၣ်ဝဲဝံၤ ဖုစီၤဘးအူကၠံန့ၣ် ဟးက့ၤထီၣ်ဝဲဒၣ် တၢ်အိၣ်ဖှိၣ်ကတၢၢ်ညီလၢကၤမးနီၤ, တၢ်အိၣ်ဖှိၣ်လၢ တၢ်အိၣ်ဖှိၣ်ဖးဒိၣ်ကတၢၢ်န့ၣ် အိၣ်ဖှိၣ်လိာ်သးဖဲဖၣ်ပူၣ်န့ၣ်လီၤနီၤ. ဒီးအဝဲအိၣ်ဖှိၣ်န့ၣ် က့ၤလီၤဝဲန့ၣ်နီၤ, က့ၤလီၤဝဲလၢသုးက့နွံတပၤန့ၣ်နီၤ, သုးက့နွံသုးက့လွံၢ်တပၤန့ၣ် ဖဲထိၣ်ကိးကိးန့ၣ်နီၤ, အတၢ်မၤသံဖဲန့ၣ်မးနီၤ, အဝဲဒၣ် မီၤစိရိၤသ့ၣ်မၤသံ သုးခိၣ်စဲးလွဲၢ်နီၤ, ဖဲန့ၣ်ကဆှၢတီၢ်ခါန့ၣ်, ကန့ၣ်အဃိန့ၣ် ဝဲဒၣ်ဖၣ်ပူၣ်န့ၣ် အရာဇဝင်အိၣ်ဒီးနီၤ, အဝဲသ့ၣ်န့ၣ် ပဝဲဒၣ်တၢ်ပၢဆှၢလၢခံကတၢၢ်နီၤ, မ့ၢ်ဒၣ်စီၤဘးအူကၠံပာ်လီၤတၢ်ကတိၤလွံၢ်ထံၣ်ဝံၤန့ၣ် ဟဲက့ၤထီၣ်တၢ်အိၣ်ဖှိၣ်လၢခံကတၢၢ်န့ၣ် ဖဲဝဲဒၣ်ဖၣ်ပူၣ်န့ၣ်လီၤနီၤ, မုၢ်တြီၢ်ကီၢ်ရ့ၣ်နီၤ, ပကိးလၢဖၣ်ပူၣ်လီၤမးနီၤ, မုၢ်တြီၢ်ကီၢ်ရ့ၣ်ဒီးဖၣ်ပူၣ်အဝ့ၢ်န့ၣ်လီၤ. အဝဲန့ၣ် တၢ်စံၣ်စိၤတဲစိၤလၢခံန့ၣ် ပကဘၣ်ကွဲးဝဲဒၣ်, ကန့ၣ်အသိးန့ၣ် ပဘၣ်မၤလၢအန့ၣ် ဖၣ်ပူၣ်န့ၣ် ဘၣ်ထီၣ်သ့လၢအန့ၣ်လီၤ, ကဲက့ၤပတၢ်လီၤ. ကန့ၣ်အသိး တၢ်လီၢ်တၢ်ကျဲန့ၣ် ထီၣ်သ့မ့ၢ်န့ၢ်လီၤန့ၣ်ယါ ပှၤကညီလၢအကစူၤကၢ်အိၣ်ဘျါဒီး တၢ်လီၢ်တၢ်ကျဲဒီး ကန့ၢ်ဘၣ်ဝဲမးနီၤ, တနီၤဒီး အမ့ၢ်ပျံၤတၢ်သ့ၣ်တဖၣ်စံၣ်လၢ မီၤစိရိၤတၢ်ကျါန့ၣ်ဒီး တလိၣ်ဟးက့ၤကးလၢၤဘၣ်နီၤ, နာ်က့ကွၢ်ဘူးလၢရ့ တၢ်အခီၣ်ထံးလၢအခီၣ်ထံးလၢတမ့ၢ်နသုထံကီၢ်ဘၣ်, ပှၤကညီထံကီၢ်န့ၣ် ပှၤကညီဘၣ်ပၢလီၤနီၤ, တၢ်မ့ၢ်အိၣ်ပာ်ဖှိၣ်အိၣ်မၤသကိးတၢ်တပူၤဃီဒီး နတၢ်ဒီးနတၢ်န့ၣ် ပဟ့ၣ်နၤ နတၢ်လီၢ်တၢ်ကျဲနကပံၢ်ဟီၣ်ခိၣ်နီၤ, နစံၣ်နပှဲၤနကျိၤသဝီ, မ့ၢ်တကနၣ်ဃုာ်ဘၣ်ကျါဒီး တလိၣ်ဟးက့ၤမၤဘူးဘၣ် အဲၣ်ဒိးတဲကန့ၣ်လီၤ. ဒီး တၢ်ကစီၣ်ခဲလၢာ်ဝဲလဲၣ်နီၤ, စံးဘျုးအမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီၢ်, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.